ဖိပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, အဆိဆၢဂ့ၤဆၢဝါဘၣ်သုကိးဂၤ, မ်သုကဘၣ်မုာ်ထီဘိတက့ၢ်. တၢ်ကစီၣ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ မုၢ်တြီၢ် news န့ၣ်လီၤ. ဝံသးစူၤအခိၣ်ဒိကနၣ်ဘၣ်အီၤတက့ၢ်. ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တနံၤအံၤတၢ်ကစီၣ်လၢပကဒုးသ့ၣ်ညါပာ်ဖျါန့ၢ်ကဒီးသုအသီတခါန့ၣ်, ဘၣ်ဃးဝဲဒၣ်ဒီးပယီၤသုးမီၤစိရိၤအတၢ်ခးလီၤဝဲဒၣ်ကျိလၢ လီၢ်တီၤခံဟီၣ်ကဝီၤ သဝီပူၤ, ဒီးပယီၤသုးအကဘီယူၤဒုးသုးဟးဆှဲးဝဲဒၣ်တၢ်လၢ သုးက့ယဲၢ်ဟီၣ်ကဝီၤပူၤန့ၣ်လီၤ. ဖဲလါနိၣ်ဝ့ဘၢၣ်ထီၣ် 2 သီ 2021 နံၣ်, ပယီၤသုးမီၤစိရိၤခးပျံၤခးဖုးတၢ် လၢကျိဒိၣ်ဒီးကျိဖိလၢ လီၢ်တီၤခံဟီၣ်ကဝီၤပူၤန့ၣ်လီၤ. မုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤပူၤ, ပယီၤသုးမီၤစိရိၤတဖၣ်လၢအဟံးန့ၢ်ဆူၣ်ဝဲဒၣ်တၢ်စိတၢ်ကမီၤတဖုအံၤ, မၤပျံၤမၤဖုးဝဲဒၣ်ထံဖိကီၢ်ဖိကမျၢၢ်တဖၣ်လၢကျဲအါဘိ, လၢအမ့ၢ်ဝဲဒၣ်ခးပျံၤခးဖုးဝဲဒၣ်ထံဖိကီၢ်ဖိသ့ၣ်တဖၣ်လၢ ကျိဖးဒိၣ်ဒီးကျိဖိ, ဒီးခးနါစိၤဝဲကျိသ့ၣ်တဖၣ်ဖဲဒၣ်အကလိၤဝဲနီၤ. ဒီးအါန့ၢ်အန့ၣ်န့ၣ်နီၤ, အဝဲသ့ၣ်တဖၣ်န့ၣ် မၤတၢထီၣ်တၢလီၤတၢ်, မၤဘၣ်ဒိဝဲဒၣ်ထံဖိကီၢ်ဖိ, ဒီးမၤထီဒုၣ်ထီဒါဝဲဒၣ်ထံဖိကီၢ်ဖိသ့ၣ်တဖၣ်အတၢ်ခွဲးတၢ်ယာ် လၢ မုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤန့ၣ် ပသ့ၣ်ညါဘၣ်အီၤ ကိးမုၢ်နံၤဒဲးဃၣ်ဃၣ်န့ၣ်လီၤ. ဒီးဖဲလါနိၣ်ဝ့ဘၢၣ်ထီၣ် 2 သီ 2021 နံၣ် ပယီၤသုးမီၤစိရိၤလၢအဟံးန့ၢ်ဆူၣ်ဝဲဒၣ်ထံကီၢ်တၢ်စိတၢ်ကမီၤတဖၣ်, ဒ်အမ့ၢ်ဝဲဒၣ် စကခ 8, အစုတီၤအဖီလာ်လၢအမ့ၢ်ဝဲဒၣ် ခမရ 408, အိၣ်ဝဲဒၣ်လၢထွံၣ်သံအုၣ်သီခါဖၠၣ်တဒူၣ်, ဒီးခးတပျုာ်တပျီၤဝဲဒၣ်, ဒီးခးနါစိၤဝဲဒၣ်ကျိဖးဒိၣ်ခဲလၢာ်န့ၣ် အိၣ်ဝဲဒၣ်ယဲၢ်ဖျၢၣ်, ဝံၤအလီၢ်ခံန့ၣ် အဝဲသ့ၣ်တဖၣ်ခးဝဲဒၣ်ကျိဖိန့ၣ် ကိးဝဲဒၣ်အထံၣ် 100 ဘျဲၣ်, ဒီးခးဝဲအတၢ်လီၢ်တဲာ်ဝဲဒၣ်လၢလီၢ်တီၤခံဟီၣ်ကဝီၤဒ်အမ့ၢ်ဝဲဒၣ် ကမျၢၢ်ထံဖိကီၢ်ဖိအတၢ်ဖံးအီၣ်မၤအီၣ်အလီၢ်, ဒီးကမျၢၢ်ထံဖိကီၢ်ဖိလၢအဝဲဒၣ်ဖဲဒူသဝီပူၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘှီဒီးတၢ်ပျံၤတၢ်ဖုးလၢအဝဲသ့ၣ်တဖၣ်အဂီၢ် ဒီးအဝဲသ့ၣ်တဖၣ်န့ၣ် တူၢ်ဘၣ်ခီၣ်ဘၣ်တၢ်အဃိသတးန့ၣ် ကဲထီၣ်တၢ်ပျံၤတၢ်ဖုးအါထီၣ်လၢအဝဲသ့ၣ်တဖၣ်အဂီၢ်ကွ့ၢ်ကွ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤ. ဒီးပသ့ၣ်ညါဘၣ်လၢပယီၤသုးမီၤစိရိၤတဖၣ်လၢအဟဲဟူးဂဲၤဝဲဒၣ်လၢမုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤပူၤတဖၣ် မၤတၢထီၣ်တၢလီၤတၢ်ဒီးခးတပျုာ်တပျီၤတၢ်အါထီၣ်ကွ့ၢ်ကွ့ၢ်ဒ်အံၤအဖီခိၣ်န့ၣ်နီၤ, မၤဘၣ်ဒိဝဲဒၣ်ကမျၢၢ်ထံဖိကီၢ်ဖိအတၢ်ခွဲးတၢ်ယာ် ဒီး ကဲထီၣ်ဝဲဒၣ်တၢ်ကီတၢ်ခဲ တၢ်ကိၢ်တၢ်ဂီၤလၢဒူဖိသဝီဖိသ့ၣ်တဖၣ်အဂီၢ်န့ၣ် သဝီဖိလၢအအဲၣ်ဒိးပာ်ဖျါအမံၤဘၣ်တဂၤစံးဝဲဒၣ်န့ၣ်လီၤ. ဒီးလၢမုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤ တၢ်လီၢ်အါတီၤ ပယီၤသုးမီၤစိရိၤအကဘီယူၤဒုးသုးတဖၣ် ဟးဆှဲးတၢ်ကိးမုၢ်နံၤဒဲးဃၣ်ဃၣ်န့ၣ် ပသ့ၣ်ညါဘၣ်အီၤန့ၣ်လီၤ. ဒီးတကးဒံးဘၣ်လၢသုးအဂၤတဖၣ်စ့ၢ်ကီး သုးမီၤစိရိၤကဘီယူၤဟးဆှဲးတၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဖဲလါနိၣ်ဝ့ဘၢၣ်ထီၣ် 3 သီ 2021 နံၣ်အနံၤန့ၣ် သုးမီၤစိရိၤအကဘီယူၤဒုးသုးဟးဆှဲးဝဲဒၣ်တၢ်ဖဲ မုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤပူၤအိၣ်ဝဲဒၣ်ခံဘျီန့ၣ်လီၤ. တၢတဘျီဖဲဂီၤခီ 9 နၣ်ရံၣ် 28 မံးနံးအဆၢကတီၢ်, ဒီးခံဘျီတဘျီန့ၣ် ဖဲမုၢ်ထူၣ်ခါ 12 နၣ်ရံၣ် 45 မံးနံးအဆၢကတီၢ်န့ၣ်လီၤ. ဒ်န့ၣ်အသိး ဖဲမဟါတနံၤလါနိၣ်ဝ့ဘၢၣ် 2 သီ 2021 နံၣ် ပယီၤသုးမီၤစိရိၤကဘီယူၤဒုးသုးဟးဆှဲးဝဲဒၣ်စ့ၢ်ကီးတၢ်ဖဲမုၢ်တြီၢ်ကီၢ်ရ့ၣ်သုးက့ယဲၢ်ပူၤအိၣ်ဝဲဒၣ်ခံဘျီန့ၣ်လီၤ. တၢတဘျီန့ၣ် ဖဲဂီၤခီ 9 နၣ်ရံၣ် 28 မံးနံးအဆၢကတီၢ်, ဒီးခံဘျီတဘျီန့ၣ် ဖဲဂီၤခီ 11 နၣ်ရံၣ် 45 မံးနံးအဆၢကတီၢ်န့ၣ်လီၤ. ပယီၤသုးမီၤစိရိၤအကဘီယူၤဒုးသုးဟးဆှဲးတၢ်ဖဲ မုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤပူၤ အိၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်, ဒီးအတၢ်တိာ်တၢ်ပညိၣ်တခီအိၣ်ဒ်လဲၣ် တၢ်တသ့ၣ်ညါအီၤဘၣ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. တၢ်ကစီၣ်လၢပကဒုးသ့ၣ်ညါဘၣ်သုလၢတနံၤအံၤ အိၣ်ဝဲဒၣ်ပှဲၤအံၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲးဘၣ်မုာ်ထီဘိတက့ၢ်. တၢ်ဘျုး.